အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤဒၣ်ဝဲန့ၣ် ယကစံးဆၢဝဲဒၣ်သုတၢ်သံကွၢ်လၢ အရ့ဒိၣ်ဘၣ်ဃးဝဲဒၣ်တၢ်အိးထီၣ်ဝဲဒၣ် retirement account နီၤ, IRA အဂ့ၢ်မ့ၢ်ဂ့ၤ, ဒီးဘၣ်ဃးဝဲဒၣ်လၢသုအဲၣ်ဒိးသ့ၣ်ညါအါထီၣ်ဝဲဒၣ် brokerage နီၤ, လၢ stock market အဂ့ၢ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. ဒီပုၢ်ဝဲၢ် ဖဲအိၣ်လၢထံကီၢ်တဘ့ၣ်ဝဲအံၤန့ၣ်နီၤ, တၢ်လၢကျိၣ်စ့ဂ့ၢ်ဝီန့ၣ်မ့ၢ်တၢ်အရ့ဒိၣ်လီၤမ့ၢ်ဧါနီၤ. ပအိၣ်လၢပထံလီၢ်ကီၢ်ပူၤခါန့ၣ် ပစ့မ့ၢ်တအိၣ်ဒၣ်လဲာ်ပအိၣ်သ့နီၤ, မ့ၢ်အိၣ်တဆဲးတမှဲလၢ ပပှ့ၤအီၣ်ဃုဘ့ၣ်ဃုသးသ့ၣ် တၢ်အီၣ်သ့ၣ်ကသံၣ်ကသီသ့ၣ်န့ၣ်လီၤ. ဘၣ်ဆၣ်ဒီးထံကီၢ်ဝဲအံၤန့ၣ် ပကဘၣ်ဟ့ၣ်ဝဲဒၣ်တၢ်ဘူးတၢ်လဲနီၤ, တၢ်အိၣ်မူဒၣ်ဝဲန့ၣ်နီၤ ပှၤကိးဝဲဒၣ်လၢ living expense နီၤ, တၢ်အိၣ်မူအဂီၢ်န့ၣ် အဘူးအလဲအိၣ်ဝဲဒၣ်လီၤနီၤ. လၢတၢ်န့ၣ်အဃိန့ၣ် ယအဲၣ်ဒိးဝဲဒၣ်လၢ ပဒီပုၢ်ဝဲၢ်ကညီဖိလၢဟဲအိၣ်လၢကီၢ်အမဲရကၤသ့ၣ်တဖၣ်နီၤ ကလဲၤထီၣ်လဲၤထီစ့ၢ်ကီးဝဲဒၣ် ဒ်သိးကလုာ်ဂၤအဃိန့ၣ် ယဟ့ၣ်ခီဟ့ၣ်နီၤဝဲဒၣ်တၢ်ဝဲအံၤနီၤ. လၢတၢ်န့ၣ်အဃိန့ၣ် ယဆၢမုၢ်လၢ်ဝဲဒၣ်လၢသုကဟံးန့ၢ်ဒီးသုကဟ့ၣ်ခီဟ့ၣ်နီၤဝဲဒၣ်သုဒံၣ်သုဖိတဆီ, ဒ်န့ၣ်အသိးသုကစၢ်စ့ၢ်ကီးန့ၣ်နီၤ သုကစိာ်မူစိာ်ဂဲၤဝဲဒၣ်, ဒီးသုမ့ၢ်မၤပိာ်ထွဲန့ၣ်နီၤ သုတၢ်အိၣ်မူလၢကီၢ်အမဲရကၤဝဲအံၤန့ၣ်နီၤ ကဘီၣ်ကညီဝဲန့ၣ်နီၤ ပသမၢအလီၢ်တအိၣ်ဘၣ်. ဒီးဒီပုၢ်ဝဲၢ် အါစုအါဘျီန့ၣ် ပမ့ၢ်တဲဝဲဒၣ်ကျိၣ်စ့အဂ့ၢ်အကျိၤန့ၣ်နီၤ ပှၤအဲၣ်ဒိးထံၣ်ဝဲဒၣ်ကမၣ်လၢအကဲဒၣ်တၢ်သူၣ်လီသးကွံ. ဒီပုၢ်ဝဲၢ် ပအိၣ်မူတၢ်ဝဲအံၤန့ၣ် ပတလိၣ်ဘၣ်ကျိၣ်ဖိစ့ဖိဧါ, ပလိၣ်ဘၣ်လီၤမ့ၢ်ဧါ. မ့ၢ်ဒ်န့ၣ်ဒီး ပတဲဝဲဒၣ်ကျိၣ်စ့အဂ့ၢ်အကျိၤ တၢ်ပၢဆှၢရဲၣ်ကျဲၤကတဲာ်ကတီၤမၤအါထီၣ်ကျိၣ်စ့န့ၣ် အကဲဝဲဒၣ်တၢ်ဒဲးဘးသ့လၢကျဲဒ်လဲၣ်. အတမ့ၢ်ဝဲဒၣ်တၢ်ဒဲးဘးဘၣ်, အတမ့ၢ်ဒၣ်တၢ်သူၣ်လီသးကွံဘၣ်. ဒီးလၢလံာ်စီဆှံဒၣ်လဲာ်န့ၣ် သိၣ်လိဝဲဒၣ်လၢပကဘၣ်ပၢဆှၢကျိၣ်စ့ဒ်လဲၣ်န့ၣ်လီၤ. နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ချၢဝဲအံၤန့ၣ် ပှၤလၢအကဲဒိၣ်ကတၢၢ်န့ၣ် မ့ၢ်ဝဲဒၣ်ပှၤယူဒၤဖိသ့ၣ်တဖၣ်လီၤ. ဘၣ်မနုၤဃိလၢပှၤယူဒၤဖိကဲဒိၣ်လဲၣ်, အဝဲသ့ၣ်ဒိကနၣ်ဝဲဒၣ်ကစၢ်ယွၤအတၢ်သိၣ်လိလၢကဘၣ်ပၢၢ်ဝဲဒၣ်အကျိၣ်အစ့ဒ်လဲၣ်, ကဘၣ်မၤအါထီၣ်ဝဲဒၣ်ဒ်လဲၣ်. ပတဲဝဲဒၣ်လၢတၢ်ဘျၢလီၤကျိၣ်စ့န့ၣ် တမ့ၢ်တၢ်တၢ်ကျိၣ်တၢ်စ့ဘၣ်. ပတဲဒၣ်လၢတၢ်ပာ်ကီၤစ့န့ၣ်နီၤ တမ့ၢ်ဝဲဒၣ် တၢ်တၢ်ကျိၣ်တၢ်စ့ တၢ်ကမၣ်ဘၣ်. တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်တၢ်လၢကဲဘျုးလၢနဂီၢ်ဒီး လၢလံာ်စီဆှံပူၤဒၣ်လဲာ်န့ၣ် ဆီၣ်ထွဲဝဲဒၣ်န့ၣ်နီၤ ယကတဲပၠးဝဲဒၣ်သု. ဘၣ်မနုၤဃိလဲၣ်နီၤ ယထံၣ်ဝဲဒၣ်ဒီပုၢ်ဝဲၢ်တဂၤဖဲအံၤန့ၣ် အမံၤမ့ၢ်ဝဲဒၣ်လၢ စၢ်ရံနီၤ အဝဲဟဲ comment ဝဲဒၣ်တဲဒၣ် နတၢ်ဖျါလီၤဂာ်လၢ နတၢ်နာ်ယ့ၣ်ၡူးတအိၣ်ဘၣ်ဒဲးနီၤ. အဃိန့ၣ်ဒီပုၢ်ဝဲၢ် ယကတဲဝဲဒၣ်သု ပှၤအိၣ်ဝဲဒၣ်တကလုာ်လၢ အဖးဝဲဒၣ်လံာ်စီဆှံန့ၣ် အတဖးဝဲဒၣ်လၢ အနီၢ်ကစၢ်တၢ်ဒိၣ်ထီၣ်အဂီၢ်, တဖးဝဲဒၣ်လၢအနီၢ်သးဒၣ်ဝဲန့ၣ်နီၤ, တၢ်ပာ်စီဆှံသးဒီးတၢ်ဒိၣ်ထီၣ်လၢနီၢ်သးကအါထီၣ်အဂီၢ်ဘၣ်. မ့မ့ၢ်တခီဖးဝဲဒၣ်လၢ ကဟါနဲၣ်စုယူာ်ခီၣ်ဝဲဒၣ်ပှၤန့ၣ်လီၤ. ဒီးနကွၢ်ဝဲဒၣ်ဒီပုၢ်ဝဲၢ်တဂၤလၢအ comment တၢ်ဝဲအံၤန့ၣ်နီၤ, အသ့ၣ်ညါဝဲဒၣ်လံာ်စီဆှံဆံးအါလဲၣ်နီၤ, မ့တမ့ၢ်ဘၣ်ဟီဒ်န့ၣ် တၢခံသၢအကွၢ်ဝဲဒၣ် video လၢယတဲဘၣ်ဃးဝဲဒၣ် ကျိၣ်စ့ဂ့ၢ်ဝီဒီးနီၤ, အဝဲန့ၣ် အတၢ်နီၣ်တၢ်ဘျးဘၣ်အီၤဧါ, မ့တမ့ၢ်ဒီးအတၢ်သ့ၣ်ညါနၢ်ပၢၢ်တထီၣ်ဘးဘၣ်ဧါနီၤ, မ့တမ့ၢ်ဘၣ်ဒီးနီၤ အဖးလံာ်စီဆှံဒၣ်ဝဲန့ၣ် တဖးဝဲဒၣ်လၢအတၢ်ဒိၣ်ထီၣ်အဂီၢ်ဘၣ်, ဖးဝဲဒၣ်လၢတၢ်နဲၣ်စုယူာ်ခီၣ်အဂီၢ်ဧါန့ၣ်နီၤ, ယကပျးန့ၢ်ဝဲဒၣ်သုဖဲအံၤနီၤ. ကဲ ဒီပုၢ်ဝဲၢ် အဆိကတၢၢ်န့ၣ် ပကွၢ်ဒၣ်လၢနီၤ လံာ်တၢ်ကတိၤဒိအဆၢဒိၣ် 11 အဆၢဖိ 25 ဖဲန့ၣ်န့ၣ် စံးဝဲဒၣ်ဒ်အံၤနီၤ, တၢ်လၢပကျိၣ်ပစ့အိၣ်န့ၣ်မ့ၢ်တၢ်ဂ့ၤ, တၢ်လၢပမၤအါထီၣ်ကျိၣ်စ့န့ၣ်မ့ၢ်တၢ်ဂ့ၤ, ဘၣ်မနုၤဃိလဲၣ် လၢပကစၢ်ဂီၤကဲဘျုးအသိးန့ၣ် ပဟ့ၣ်မၤဘူၣ်တၢ်သ့စ့ၢ်ကီးနီၤ. ဖဲအံၤဒၣ်ဝဲန့ၣ် အဝဲသိၣ်လိဝဲဒၣ်ပှၤလၢနီၤ, ပှၤလၢအဟ့ၣ်တၢ်ညီကဘီၣ်ထီၣ်ညီထီၣ်, ဒီးပှၤလၢအဖိးထံန့ၣ် ကဒိဖိးထံအကစၢ်ဒၣ်ဝဲလီၤနီၤ. စံးတၢ်န့ၣ် ပမ့ၢ်ပာ်ကီၤတၢ်န့ၣ် ပတၢ်ကအိၣ်အါ, ဒီးပပာ်ကီၤတၢ်ပတၢ်အိၣ်အါအဃိဒီး ပမ့ၢ်ဟ့ၣ်သးကညီၤပှၤအဂၤလၢ အလီၤဒ့လီၤတီၤလၢအတအိၣ်ဘၣ်လၢအမၤတန့ၢ်သကဲဘၣ်န့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤလီၤနီၤ. အဃိန့ၣ် လံာ်စီဆှံဆီၣ်ထွဲဝဲဒၣ် တၢ်ဆူကျိၣ်ဆူစ့နီၤ, တၢ်ကတဲာ်ကတီၤဝဲဒၣ်ကျိၣ်စ့နီၤ. ဒီးခံထံၣ်တထံၣ်ဝဲန့ၣ် လၢလံာ်တၢ်ကတိၤဒိအဆၢဒိၣ် 21 အဆၢဖိ 5 ဖဲန့ၣ်စံးဝဲဒၣ်, ပှၤအခုကကူၣ်ထီၣ်တၢ်န့ၣ် ကဲထီၣ်ကဲထဲတၢ်အါထီၣ်လီၤနီၤ. ပှၤလၢအခုတဝဲန့ၣ် အဝဲကကူၣ်ထီၣ်တၢ် ဒီးကကဲထီၣ်ထဲတၢ်အါထီၣ်လီၤ. နမ့ၢ်ကၢၣ်မ့ၢ်ကျူ နမ့ၢ်တဃုသ့ၣ်ညါဒီး နမ့ၢ်တမၤအါထီၣ်နကျိၣ်စ့ဘၣ်န့ၣ် နတၢ်အါထီၣ်ကသ့ဧါ ဒီပုၢ်ဝဲၢ်နီၤ, မ့ၢ်ဧါ. ဖဲန့ၣ်တဲဒၣ် မ့မ့ၢ်ကယဲၢ်ပှၤလၢအမၤချ့ချ့န့ၣ် ဖှီၣ်လီၤယာ်လီၤလီၤနီၤ. ခီဖျိစံးတၢ်န့ၣ် ပှၤလၢအတပာ်ကီၤစ့ဘၣ်, ပှၤလၢအတမၤအါထီၣ်စ့ဘၣ် သူကွံာ်ဝဲဒၣ်ချ့ချ့န့ၣ် ကဖှီၣ်လီၤယာ်လီၤဝဲဒၣ်လီၤနီၤ. အဝဲအံၤန့ၣ် လံာ်စီဆှံအနီၢ်ကစၢ်တဲဝဲဒၣ်နီၤ. ဒီပုၢ်ဝဲၢ်သ့ၣ်နီၤ, လံာ် စီဆှံတဝဲန့ၣ် မ့ၢ်လံာ်တဘ့ၣ်လၢအသိၣ်လိပှၤလၢပတၢ်အိၣ်မူခဲလၢာ်ခဲဆ့ တၢ်လၢအရ့ဒိၣ်သ့ၣ်နီၤ, ပကဘၣ်အိၣ်မူဒ်လဲၣ်, ပကဘၣ်ပၢဆှၢကျိၣ်စ့ဒ်လဲၣ်, ပကဘၣ်မၤအါထီၣ်ဒ်လဲၣ်န့ၣ် လံာ်စီဆှံသိၣ်လိဝဲဒၣ်ပှၤ. အါစုအါဘျီန့ၣ် ယထံၣ်ဝဲဒၣ်လၢနီၤ, တၢ်ဝဲန့ၣ်မ့ၢ်ဝဲဒၣ်တၢ်လီၢ်တိၢ်တခါလၢအဝဲန့ၣ် ပှၤတသိၣ်လိပှၤလၢပတၢ်အိၣ်ဖှိၣ်ပူၤဘၣ်, ဒီးပှၤမ့ၢ်သိၣ်လိပှၤန့ၣ် ပှၤတဲဒၣ်ထဲလီၤလၢအဝဲန့ၣ် ဒ်သိးအဘ့ၣ်ခိၣ်နီၤ, ဟ့ၣ်တၢ်မ့ၢ်အကဲဒိၣ်လီၤ. ဘၣ်ဆၣ်ဒီးပှၤတတဲဘၣ်လၢပကဘၣ်ကူၣ်ထီၣ်ဖးလီၤတၢ်လၢအဂ့ၤတပၤမ့ၢ်နီၤ, ဘျၢလီၤပကျိၣ်စ့မၤအါထီၣ်အီၣ် လၢကျဲအဘိဘိဒ်လဲၣ်န့ၣ် လံာ်စီဆှံသိၣ်လိဝဲဘၣ်ဆၣ်ဒီး ဘၣ်တၢ်တသိၣ်လိပှၤအါကဲၣ်ဆိဘၣ်မ့ၢ်ဧါနီၤ. ကဲ ဒီးဖဲအံၤန့ၣ် ပကကွၢ်ကဒီးဝဲဒၣ်လၢ လံာ်ပှၤစံၣ်တဲၤတဲလီၤတၢ် အဆၢဒိၣ် 11 အဆၢဖိ 2 ဖဲအံၤန့ၣ်, အဆၢဖိ 2 ဒီးတုၤလၢ 5 နီၤ, ဖဲအံၤန့ၣ်နီၤ နကထံၣ်ဘၣ်ဝဲဒၣ်နီၤ, လံာ်စီဆှံဒၣ်လဲာ်သိၣ်လိဝဲဒၣ်ပှၤလၢနီၤ တၢ်မၤအါထီၣ်ကျိၣ်စ့နီၤ, ဟ့ၣ်နီၤဖးတၢ်လၢပှၤနွံဂၤ ဒီးဃိဂၤဒၣ်လဲာ်အဂီၢ်တက့ၢ်. အဂ့ၢ်ဒ်အံၤ, တၢ်လၢအကမၤအသးလၢဟီၣ်ခိၣ်ချၢမနုၤမနုၤန့ၣ် နတသ့ၣ်ညါဘၣ်နီၤ. ဒီးအခီပညီနနၢ်ပၢၢ် အခီပညီစံးတၢ်န့ၣ် နကဘၣ်မၤအါထီၣ်စ့လၢကျဲအဘိဘိ ဘၣ်မနုၤဃိလဲၣ် ဟီၣ်ခိၣ်ချၢဝဲတၢ်ကမၤသးဒ်လဲၣ် နတသ့ၣ်ညါဘၣ်. လၢတၢ်န့ၣ်အဃိတဲဒၣ် စူးဃာ်ကျိၣ်စ့ ဘျၢလီၤကျိၣ်စ့လၢ အဝဲန့ၣ် ကမၤအါထီၣ်နစ့သ့ၣ်တဖၣ် ဒီးစူးဃာ်ကျိၣ်စ့လၢ နမှံၤတူၢ်ပှၤတီၢ်ကတီၢ် စူးဃာ်ကျိၣ်စ့လၢ အဝဲန့ၣ် နဂ့ၢ်ဂီၢ်အူတၢ်ကဲထီၣ်သးအဂီၢ်မ့ၢ်ဧါနီၤ. ဒီးဖဲအံၤန့ၣ်တဲကဒီးဝဲဒၣ်နီၤ တုၤတၢ်အၢၣ်ပှဲၤဒီးတၢ်စူၤဒီး ပှၤ တုၤတၢ်အၢၣ်ပှဲၤဒီးတၢ်စူၤဒီး လူလီၤအသးလၢဟီၣ်ခိၣ်ချၢလီၤ. ဒီးတုၤသ့ၣ်တထံလီၤဃံးဝဲဆူကလံၤထံးမ့ၢ်ဂ့ၤ, ကလံၤစိးမ့ၢ်ဂ့ၤ, ဖဲအလီၢ်လၢသ့ၣ်လီၤဃံးဝဲန့ၣ် ကအိၣ်ဝဲဖဲန့ၣ်လီၤ. ဖဲလၢပလဲၤတုၤအလီၢ်န့ၣ်ဒီး ပကဘၣ်သူၣ်လီၤဝဲဒၣ်ပသးလီၤနီၤ. အဝဲန့ၣ်လံာ်စီဆှံတဲဝဲဒၣ် ပဟဲတုၤလၢအမဲရကၤ ပကဘၣ်သူၣ်ထီၣ်ဝဲဒၣ်ပတၢ်အိၣ်မူလီၤနီၤ. ပကဘၣ်မၤလိဝဲဒၣ်နီၤ တၢ်လၢထံကီၢ်ဝဲအံၤနီၤ အိၣ်သူၣ်လီၤအသးလၢကျိၣ်စ့ဂ့ၢ်ဝီန့ၣ် ပှၤသူဝဲဒၣ်ဒ်လဲၣ် ပှၤမၤအါထီၣ်ကျိၣ်စ့ဒ်လဲၣ် ပဘၣ်မၤလိဝဲဒၣ်နီၤ. အဝဲန့ၣ်လံာ်စီဆှံသိၣ်လိပှၤ ဒီးဖဲအံၤန့ၣ်စံးစ့ၢ်ကီးဝဲဒၣ်ဒ်အံၤန့ၣ်လီၤ. ပှၤလၢအခိကလံၤန့ၣ် တဖှံဘၣ်တၢ်ဘၣ်နီၤ. စံးတၢ်န့ၣ် နမ့ၢ်သုနံၤသုသီ နမ့ၢ်တလူၤထီၣ်တၢ်ဆၢကတီၢ်ဘၣ်န့ၣ် နကအိၣ်တ့ၢ်လၢပှၤလီၢ်ခံလီၤနီၤ. လၢတၢ်န့ၣ်အဃိန့ၣ် ပှၤအိၣ်ဒီးပှၤဟံၣ်ပှၤဃီ ပှၤအိၣ်ဒီးပှၤကျိၣ်ပှၤစ့လၢပှၤကမ့ၢ်အိၣ်ဘှံးအိၣ်သး retire အဂီၢ်န့ၣ်နီၤ ပှၤကဆ့ၣ်နီၤဒီးအိၣ်ဘှံးအိၣ်သးဘၣ်ဂ့ၤဂ့ၤနီၤ နတဘၣ်ကီဘၣ်ခဲဘၣ်လူၤဘၣ်ဖှီၣ်ဖဲလၢနမှံၤတူၢ်ပှၢ်တီၢ်ကတီၢ်ဘၣ်အဂီၢ်နီၤ. အဃိန့ၣ်ဖဲအံၤန့ၣ်နီၤ လံာ်စီဆှံဒၣ်လဲာ်တဲဝဲဒၣ်နီၤ ပှၤလၢအအိၣ်ခိးဝဲဒၣ်ကလံၤန့ၣ်နီၤ တဖှံဘၣ်တၢ်ဘၣ်. စံးတၢ်န့ၣ် နအိၣ်ခိးလဲၤလိၤနီၤ တၢ်ဆၢကတီၢ်ဘၣ်လံလၢနကဘၣ်ပာ်ကီၤစ့လၢနသးပှၢ်ထီၣ်အဂီၢ်, တၢ်ဆၢကတီၢ်ဘၣ်လီၤလံလၢနကဘၣ်ပာ်ကီၤစ့လၢဂ့ၢ်ဂီၢ်အူအဂီၢ်, တၢ်ဆၢကတီၢ်ဘၣ်လံလၢနကပာ်ကီၤစ့လၢနကပှ့ၤဟံၣ်ပှ့ၤဃီ နကအီၣ်ဒီး business အဂီၢ်, နမ့ၢ်တမၤဘၣ်န့ၣ် နအိၣ်တ့ၢ်လၢပှၤလီၢ်ခံလီၤနီၤ. ဒီးဖဲအံၤန့ၣ်စံးကဒီးဝဲဒၣ် ဒီးပှၤလၢအကွၢ်တၢ်အၢၣ်န့ၣ် တကူဘၣ်ဘုဘၣ်နီၤ. စံးတၢ်န့ၣ်နီၤ နကွၢ်လဲၤလိာ်တၢ်အၢၣ်လီၤနီၤ နကဘၣ်ဖှံလီၤတၢ် နကဘၣ်ထဲးလီၤတၢ် နမ့ၢ်တမၤဘၣ် နမ့ၢ်တစးထီၣ်ဘၣ်န့ၣ် နတၢ်မနုၤကအိၣ်လဲၣ်. အဝဲအံၤန့ၣ်မ့ၢ်ဒၣ်တီတီလၢလံာ်စီဆှံသိၣ်လိပှၤ ပကျိၣ်ဖိစ့ဖိလၢပမၤန့ၢ်အီၤလၢအအိၣ်န့ၣ် ပကဘၣ်မၤအါထီၣ် ပကဘၣ်ဖှံလီၤ ပကဘၣ်ဘျၢလီၤဝဲဒၣ်အီၤနီၤ ဒ်သိးအဝဲကအါထီၣ်ဝဲဒၣ် ကနံၣ်ထီၣ်ဖးထီၣ်ဝဲဒၣ် အန့ၣ်မးန့ၣ်နီၤ တၢ်ဆိၣ်ဂ့ၤန့ၣ် အဟဲဝဲဒၣ်လၢပှၤလၢအမၤတၢ်ဆိၣ်ဂီၤလီၤ. ဒီပုၢ်ဝဲၢ် နဆ့ၣ်နီၤအိၣ်လၢဟံၣ်နီၤ ဒီးနဃ့ထဲတၢ်ဆိၣ်ဂ့ၤကဘၣ်နၤလီၤ. ဘၣ်ဆၣ်ဒီးနခွဲးလီၤ Facebook ဒီနံၤလီၤ နတလူၤဒိကနၣ်တၢ်လၢအကဲဘျုးလၢနဂီၢ်ဘၣ်, နတမၤလိတၢ်လၢနကဲဘျုးလၢနဂီၢ်ဘၣ်, နကဘၣ်မၤဒိၣ်ထီၣ်နတၢ်အိၣ်မူဒ်လဲၣ်, မၤလဲၢ်ထီၣ်နတၢ်အိၣ်မူဒ်လဲၣ်, မၤအါထီၣ်နကျိၣ်စ့ဒ်လဲၣ်, ပာ်ကီနကျိၣ်စ့ဒ်လဲၣ်, နမ့ၢ်တအဲၣ်ဒိးမၤဘၣ်န့ၣ်နီၤ တၢ်ဆိၣ်ဂ့ၤလၢကစၢ်ယွၤကဟ့ၣ်နၤန့ၣ် ကဟဲလီၤလၢနအိၣ်ဒ်လဲၣ်နီၤ. လံာ်စီဆှံတဲဝဲဒၣ်နီၤ ကျီၢ်လၢအဝဲအမၤတၢ်မၤန့ၣ် ကဘၣ်အီၣ်ဘၣ်တၢ်လီၤမ့ၢ်ဧါနီၤ. စံးတၢ်န့ၣ် နမ့ၢ်တမၤတၢ်ဘၣ်ဒီး နသးလီတၢ်ဆိၣ်ဂ့ၤဒ်လဲၣ်နီၤ. အါစုအါဘျီန့ၣ်နီၤ ပကဲဝဲဒၣ်ပှၤစူၢ်တၢ်နာ်တၢ်ဖိဒီး ပတဖးဝဲဒၣ်ပလံာ်စီဆှံလီၤတံၢ်လီၤဆဲးဘၣ်, ပဖးဘ့ၣ်ခိၣ်ဝဲဒၣ်လၢပကဟးတဲပဲာ်အၢပဲာ်သီပှၤဂၤအဂီၢ်လီၤ. အဃိန့ၣ် မၤဒ်န့ၣ်တဂ့ၤ, နမ့ၢ်ဖးလံာ်စီဆှံန့ၣ် ဖးလၢနကစၢ်သးဒိၣ်ထီၣ်အဂီၢ်, okay, တၢ်ကူၣ်သ့အိၣ်လၢအိၣ်ပှဲၤဝဲဒၣ်ဖဲအံၤလီၤ. အဝဲအံၤန့ၣ်မ့ၢ်ဝဲဒၣ်နီၤ ယသဆၣ်ထီၣ်သုခံလၢာ်နီၤ, သုကဲခရံာ်ဖိဂ့ၤ, သုကဲဘူၣ်ဒၣ်, သုကဲတၢ်မနုၤမနုၤဂ့ၤန့ၣ်နီၤ, တၢ်လၢတၢ်မၤအါထီၣ်ကျိၣ်စ့န့ၣ် တမ့ၢ်တၢ်ဒဲးဘးဘၣ်နီၤ. ဘၣ်မနုၤဃိလဲၣ် ကျိၣ်ဖိစ့ဖိန့ၣ် မ့ၢ်တၢ်ရ့ဒိၣ်လၢပကအံးထွဲကွၢ်ထွဲပဟံၣ်ဖိဃီဖိ, ပကဟ့ၣ်ဘူၣ်ဟ့ၣ်တီၤလီၤဝဲဒၣ်, မၤဘူၣ်လီၤဝဲဒၣ်လၢပှၤလီၤဒ့လီၤတီၤမ့ၢ်ဧါ. အဃိသတးန့ၣ် ပမ့ၢ်တဃုကျိၣ်ဃုစ့ဒီး ပကဟ့ၣ်မၤဘူၣ်အဂီၢ်န့ၣ် ပစ့ကအိၣ်လၢကျဲဒ်လဲၣ်. Okay, ကဲ ခဲအံၤကစံးဆၢဒၣ်သုတၢ်သံကွၢ်သ့ၣ်တဖၣ်နီၤ. ကဲ ဒီပုၢ်ဝဲၢ် ခဲအံၤန့ၣ်နီၤ တၢ်သံကွၢ်သ့ၣ်တဖၣ်န့ၣ်နီၤ ဘၣ်ဃးဝဲဒၣ်လၢ IRA, 401(k) ဘၣ်ဃးလၢ stock market, okay. ဒီးဖဲအံၤန့ၣ်နီၤ စီလူဒဝဲန့ၣ်သံကွၢ်ဝဲဒၣ် Can I move 401(k) to Roth IRA? Yes. တၢ်စံးဆၢန့ၣ် yes, okay. အဝဲသံကွၢ်ဒၣ်လၢ အဒိနမ့ၢ်မၤတၢ်လၢ company သ့ၣ် နမ့ၢ်အိၣ်ဝဲဒၣ်ဒီး 401(k) သ့ၣ်န့ၣ် လၢနမ့ၢ်ဟးထီၣ်လၢတၢ်မၤလီၢ်မ့ၢ်ဂ့ၤနီၤ, နမ့ၢ်လဲၤမၤတၢ်မၤလီၢ်လၢအသီတဖျၢၣ်လၢ 401(k) မ့ၢ်တအိၣ်ဘၣ်န့ၣ် နဆီတလဲက့ၤဝဲဒၣ်လၢ IRA သ့ဧါ, သ့လီၤနီၤ. ဒီးအကိးဝဲဒၣ်လၢ roll over IRA နီၤ. နစံးတၢ်န့ၣ် န 401(k) ဒီး န roll over နလဲၤထၢနုာ်က့ၤဝဲဒၣ်သ့လီၤနီၤ. အဃိန့ၣ် နမ့ၢ်ဟးထီၣ်ဘၣ်ဖုးလၢတၢ်မၤလီၢ်မ့ၢ်ဂ့ၤ, မ့တမ့ၢ်ဒီး နမ့ၢ်လဲၤလၢတၢ်မၤလီၢ်အသီတဖျၢၣ်လၢ 401(k) မ့ၢ်တအိၣ်လၢၤဘၣ်မ့ၢ်ဂ့ၤ, န 401(k) လၢအအိၣ်ပာ်စၢၤန့ၣ် ထုးလီၤသူအီၤတဂ့ၤ, okay. မ့မ့ၢ်တခီန့ၣ် roll over ဝဲဒၣ်လၢ IRA နီၤ. ဒီးနမ့ၢ်လိၣ်တၢ်မၤစၢၤအီၤဒ်န့ၣ်နီၤ, ယမၤစၢၤနၤသ့, ဘၣ်ဆၣ်ဒီးအဘူးအလဲကအိၣ်ဝဲဒၣ်လၢတၢ်ဆၢကတီၢ်အဂီၢ်လီၤ. ယၤယတမ့ၢ်ပှၤလၢအအီၣ်လီၤတူၢ်လီၤကလိာ်တၢ်ဘၣ်, ဘၣ်ဆၣ်ဒီးလၢတၢ်ဆၢကတီၢ်ဖီခိၣ်န့ၣ်နီၤ, နကဘၣ်အဝဲန့ၣ် service လဲဒုးကအိၣ်ဝဲဒၣ်နီၤ. အဃိန့ၣ် yes, နမ့ၢ်အိၣ်ဝဲဒၣ်ဒီး 401(k) န့ၣ် နလဲၤထၢနုာ်က့ၤဝဲဒၣ်လၢ IRA နအိးထီၣ်ဝဲဒၣ် account သ့လီၤနီၤ. ခံဖျၢၣ်ဖျၢၣ်တၢ်သံကွၢ်ဝဲအံၤန့ၣ်နီၤ, ထ့လါဒၣ်နီၤ, အဝဲန့ၣ် ဖဲအံၤပဒီပုၢ်ဝဲၢ်သံကွၢ်ဝဲဒၣ်, ဖိဒိၣ်မုၣ် ယဲယအိၣ် 62 နံၣ်လံ ယပာ်သ့ဒံးဧါ. Yes, နပာ်သ့ဒံးလီၤနီၤ. ဒီးယအိးထီၣ်ဝဲဒၣ် Roth IRA တယံာ်ဒံးဘၣ်, ယထၢနုာ်ဝဲဒၣ် 75,000 ပီၢ်, ဘၣ်မနုၤဃိ ယအဲၣ်ဒိးထၢနုာ်အါနာ်က့သ့ၣ် တနံၣ်န့ၣ် နထၢနုာ်န့ၢ်ဝဲဒၣ်အဆူၣ်ကတၢၢ် 75,000 ပီၢ်လီၤ. အဃိန့ၣ် မ့ၢ်နအိးထီၣ်န account န့ၣ်လီၤ, နထၢ နစးထီၣ်ထၢနုာ်စ့သ့, ဘၣ်ဆၣ်ဒီးခီဖျိလၢနသးနံၣ်ပှၢ်ထီၣ်လံအဃိန့ၣ်နီၤ, နမ့ၢ်ထၢနုာ်အါန့ၣ်ကဂ့ၤလၢနဂီၢ်, ဘၣ်မနုၤဃိလဲၣ် တၢ်ဆၢကတီၢ်လၢနစ့ကဒံၣ်လီၤဖးလီၤန့ၣ် အိၣ်စှၤလီၤမး. အဃိသတးန့ၣ် နအိးထီၣ်သ့, ဒီး 5 နံၣ်မ့ၢ်ပှဲၤဒီး နထုးလီၤသ့, အဃိန့ၣ် ခဲအံၤနအိၣ် 62 နံၣ်ဒီး နမ့ၢ်အိၣ်ဝဲဒၣ် 67 နံၣ်ဖဲန့ၣ်အစှၤကတၢၢ်အီၤဒ်န့ၣ် နမ့ၢ်အဲၣ်ဒိးထုးလီၤ ထုးလီၤသ့နီၤ. Okay, တဘျီတခီၣ်န့ၣ် ပှၤနီၤမၤတၢ်တုၤလၢအဝဲဒၣ် 70 မၤကဲ, ယမၤတကဲဘၣ်. ယဆိကမိၣ်ယကမၤတုၤလီၤ 55 နံၣ်လီၤနီၤ. နာ်က့သ့ၣ် yes, တၢ်စံးဆၢန့ၣ် မုၢ်ဂၤ နဖၢနုာ်လီၤသ့ဝဲဒၣ်လီၤနီၤ. ကဲ, ဖဲအံၤန့ၣ် ပဒ့ဖိတဂၤအံၤနီၤ, Peace Lay နီၤ, အဝဲ comment ဝဲဒၣ်နီၤ, Our K'nyo people really need to take note, so you will thank her later how valuable she explain about retirement investment information နီၤ. ယကရှဲပၠးတကုာ်တကုာ်, ဖဲအံၤန့ၣ် ပဒ့ဖိတဂၤတဲဒၣ်နီၤ, ပှၤကညီဖိသ့ၣ်တဖၣ်နီၤ သုကြၢးမၤနီၣ်မၤဃါဝဲဒၣ်နီၤ, တၢ်လၢယဟ့ၣ်ခီဟ့ၣ်နီၤသ့ၣ်တဖၣ်အံၤန့ၣ် တဲဒၣ် မ့ၢ်ဘၣ်ဃးလၢ retirement နီၤ, မှံတူၢ်ပှၢ်တီၤ တၢ်ပာ်ကီၤစ့မ့ၢ်ဂ့ၤနီၤ, ဒီးတၢ်ဘျၢလီၢ်ကျိၣ်စ့တၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်လၢအလုၢ်အပှ့ၤအိၣ်လီၤနီၤ. ဒီးအဝဲတဲဒၣ် I am 29 now, I already started my investment about 401(k) နီၤ. Good for you နီၤ. အဝဲသးနံၣ်အိၣ်ဒၣ် 29 နံၣ်ဒံးလီၤ, ဒီးအစးထီၣ်ပာ်ကီၤဝဲဒၣ်စ့လၢ 401(k) လံနီၤ. That is good နီၤ. အဃိန့ၣ် အဝဲအိၣ် 29 နံၣ်လီၤနီၤ, မ့ၢ်ပာ်ဝဲဒၣ်တုၤလၢအသးနံၣ်အိၣ် 60 နံၣ် အစ့အိၣ်တပူၤနီၤ, okay နီၤ. That is good နီၤ. ပှၤသးစၢ်သ့ၣ်တဖၣ်ကွၢ်လိနီၤ, and invested on my own stock market and day trade as well. So go check it out on my page, so you will learn something new. So here is my page name called K'nyo Trader, the link below, okay နီၤ. အဃိန့ၣ် ဒ့ဖိတဂၤအံၤန့ၣ် အဝဲကစၢ်စ့ၢ်ကီးန့ၣ်နီၤ invest လီၤဝဲဒၣ် ဘျၢလီၤစ့ဝဲဒၣ်လၢ stock market စ့, ဒီးအဝဲန့ၣ် အဝဲမၤဝဲဒၣ် trade သ့ၣ်တဖၣ်စ့နီၤ, စံးဒၣ် trade လၢ online crypto မ့ၢ်ဂ့ၤနီၤ, trade အဝဲဒၣ်ကလုာ်ကလုာ်လီၤနီၤ. အါတက့ၢ်ပှၤသးစၢ်သ့ၣ်တဖၣ်န့ၣ် အကျၢၤဒိၣ်ဒံးပှၤနီၤ, I really applaud them, okay နီၤ. ဒီးဖဲအံၤန့ၣ် အဝဲအ page အိၣ်နီၤ, သုမ့ၢ်အဲၣ်ဒိးလဲၤကွၢ်ဒီးနီၤ, အဝဲန့ၣ်အ page အမံၤမ့ၢ်ဒၣ် K'nyo Trader နီၤ, သုလဲၤ follow ဝဲဒၣ်ဖဲန့ၣ်သ့နီၤ. ဒီးယဆၢမုၢ်လၢ်လၢအဝဲကတဲအါထီၣ်ဝဲဒၣ်မ့ၢ်ဧါနီၤ, ဘၣ်မနုၤဃိလဲၣ်, အါတက့ၢ်ပှၤကညီ channel န့ၣ် ပှၤတဲန့ၣ်တဲအ့တဲတၢ်လၢ အ့လိာ်ဝါလိာ်တဂိာ်တသီၣ်လီၤ. ပှၤကတဲဒၣ်လၢ education န့ၣ် အိၣ်စှၤလီၤ. အဃိန့ၣ် ဆၢမုၢ်လၢ်လၢအဝဲက share အါထီၣ်ဝဲဒၣ်မ့ၢ်ဧါ, ပှၤ share မ့ၢ်အါဒီး ပမ့ၢ်နၢ်ဟူအါမးန့ၣ် ပကသ့ၣ်ညါဘၣ်အါထီၣ်လီၤ. Okay, so thank you, Peace Lay, for your comment, okay. ကဲ ဆူညါတဂၤ ဆါခုနီၤ. Hi Ramu, can you explain more about brokerage, please? Yes. Brokerage န့ၣ် ကဲဝဲဒၣ်ပှၤခၢၣ်စးနီၤ, ပှၤလၢတၢ်ဘၢၣ်စၢၤတဖုတဝဲ လၢနကဘျၢလီၤဝဲဒၣ်ကျိၣ်စ့အဂီၢ်နီၤ, အဝဲသ့ၣ်ကဲဒၣ် brokerage ပှၤခၢၣ်စးတဝဲလၢ ဒ်သိး နလဲၤအိးထီၣ်, sorry, excuse me, အကဲဒၣ်ဒ်သိးနလဲၤအိးထီၣ် account ဒၣ်ဝဲ ဒီးအဝဲသ့ၣ်ကဲဒၣ်ပှၤဘၢတီၤ ပှၤလၢတၢ်ဘၢတီၤလၢ အဝဲန့ၣ်မၤစၢၤဝဲဒၣ်နၤလၢဒ်သိးန invest ဝဲဒၣ်လၢ stock market သ့ၣ်နီၤ. ဒီးဖဲအံၤန့ၣ်နီၤ ယကပျးဝဲဒၣ်နၤ company သ့ၣ်တဖၣ်အံၤနီၤ ဒီပုၢ်ဝဲၢ်နီၤ. အဝဲန့ၣ်နီၤ firm နီၤ စံးတၢ်န့ၣ် ကျိၣ်စ့ဂ့ၢ်ဝီ firm သ့ၣ်တဖၣ်လၢပကိးဝဲဒၣ်လၢ brokerage နီၤ brokerage firm သ့ၣ်တဖၣ်လၢ နလဲၤအိးထီၣ်ဝဲဒၣ် IRA account သ့ၣ်တဖၣ်နီၤ လၢမှံၤတူၢ်ပှၤတီၤတၢ်ဆူးဃာ်စ့မ့ၢ်နီၤ IRA account သ့ၣ်တဖၣ်သ့ၣ် နလဲၤ invest ဝဲဒၣ်လၢ stock market သ့ၣ်နီၤ. အဃိန့ၣ်နီၤ လၢ 2026 အပူၤန့ၣ်နီၤ အဝဲန့ၣ် brokerage နီၤ အဝဲန့ၣ် firm သ့ၣ်တဖၣ်အံၤန့ၣ် အကဲဝဲဒၣ်လၢ ပှၤပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် firm လၢပှၤလူၤဒီးအမံၤဂ့ၤသးဂ့ၤကန့ၣ်မ့ၢ်နီၤ. အဃိန့ၣ် တၢ်သ့ၣ်တဖၣ်န့ၣ် public traded လီၤနီၤ ဒီးတၢ်ဘံၣ်တၢ်ဘၢအိၣ်လီၤ. ဒီးယတမ့ၢ်ဝဲဒၣ်ပှၤတဂၤလၢ မၤအီၣ်ကျိၣ်စ့မၢလၢသုလဲၤထၢနုာ်စ့ဒီး ယန့ၢ်ဘၣ်စ့ဒ်သိးပှၤမၤလၢညါ HyperVerse မနုၤမတၤဘၣ်. တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်နီၤ public knowledge လၢသုကိးဂၤဒဲးကြၢးသ့ၣ်ညါဒီး ယဟ့ၣ်ခီဟ့ၣ်နီၤဒၣ်သုလီၤ. ဖဲအံၤန့ၣ်နီၤ တၢတဖျၢၣ်န့ၣ် ကိးဝဲဒၣ် Robinhood နီၤ န download ဝဲဒၣ် app ဒၣ်လဲာ်သ့ဝဲဒၣ်နီၤ Robinhood ခံဖျၢၣ်ဖျၢၣ်န့ၣ် Public နီၤ Public နီၤ သၢဖျၢၣ်ဖျၢၣ်န့ၣ် Fidelity နီၤ ယလဲၤအိးထီၣ်ဝဲဒၣ်ယ Roth IRA account လၢ Fidelity နီၤ ဒီးဒ်န့ၣ် လွံၢ်ဖျၢၣ်တဖျၢၣ်န့ၣ် SoFi, SoFi နီၤ အဝဲန့ၣ် SoFi စ့ၢ်ကီးန့ၣ် ကဲဒၣ် active investing firm တခါနီၤ okay ဒီး ယဲၢ်ဖျၢၣ်ဖျၢၣ်န့ၣ် Charles Schwab နီၤ Charles Schwab ဒီးဃုဖျၢၣ်ဖျၢၣ်န့ၣ် Vanguard နွံဖျၢၣ်ဖျၢၣ်န့ၣ် Interactive Brokers ဃိးဖျၢၣ်ဖျၢၣ်န့ၣ် JP Morgan အဃိန့ၣ်နီၤ company သ့ၣ်တဖၣ်န့ၣ် အမံၤအိၣ်သးအိၣ်အမံၤဒိၣ်သးဒိၣ်ဒီး secure လဲလဲလီၤ. တလိၣ်နဘၣ်ယိၣ်ဝဲဒၣ်တၢ်လၢအကဲ scam ဒ်အံၤဒံးဘၣ်ဘၣ်နီၤ. အဃိန့ၣ် ယပျးလီၤန့ၢ်ဝဲဒၣ်သုအဂီၤသ့ၣ်တဖၣ်နီၤ ဒီးအမံၤသ့ၣ်တဖၣ်နီၤ သုကစၢ်လဲၤဃုသ့ၣ်ညါအါထီၣ်သ့ဝဲဒၣ်လီၤနီၤ. အဝဲအံၤန့ၣ် တၢ်ကိးဝဲဒၣ်လၢ brokerage firm နီၤ စံးတၢ်န့ၣ် အကဲဒၣ် company သ့ၣ်တဖၣ်လၢအကဲဒၣ် brokerage န့ၣ် ပှၤလၢတၢ်ဘၢတီၤနီၤ လၢ နက ဘျၢလီၤဝဲဒၣ်ကျိၣ်စ့ဝဲအံၤန့ၣ် firm သ့ၣ်တဖၣ်န့ၣ် အကဲဒၣ် brokerage သ့ၣ်တဖၣ်နီၤ. Okay နီၤ ဒီးဖဲအံၤန့ၣ်နီၤ တၢ်သံကွၢ်နီၤ မုၢ်ကၢန့ၣ် စံးညါဖျၢၣ်လၢယကစဲး ဝဲန့ၣ်စံးဆၢဝဲဒၣ်နီၤ Jasmine Paul နီၤ 59 နံၣ်လံ 9 နံၣ်လဲၤမၤထုးထီၣ်သ့, နမ့ၢ်သံတခီန့ၣ် နကအီၣ်ဘၣ်နစ့ဝဲလဲၣ်, နဖိထုးထီၣ်သ့စ့ၢ်ဧါ. Okay နီၤ, ယနၢ်ပၢၢ်သ့အါစုအဘျီန့ၣ် ပဘၣ်ယိၣ်ဝဲဒၣ်လၢ တၢ်သးပှၢ်မးနကမၤမနုၤလဲၣ်မ့ၢ်ဧါ. ဘၣ်ဆၣ်ဒီးသံကွၢ်လိာ်သး ခဲအံၤဒၣ်ဝဲန့ၣ် ပှၤလၢအသးနံၣ်အိၣ်ဝဲဒၣ် 59 နံၣ်လၢအဒိးသန့ၤသးလၢအဖိအိၣ်ပှဲၤဂၤလဲၣ်. တမ့ၢ်လၢပှၤသံလၢပှၤအိၣ် 59 နံၣ်အီၤန့ၣ် ပှၤသံလၢာ်ဘၣ်မ့ၢ်ဧါနီၤ. တၢ်လၢတၢ်သံန့ၣ် တမ့ၢ်လၢပှၤသးပှၢ်မးပှၤသံ ပှၤဖိသၣ်မးပှၤသံဘၣ်. ခဲခဲအံၤဒၣ်ဝဲန့ၣ်နီၤ ပှၤလၢအသးနံၣ်အိၣ် 59 နံၣ်ဒၣ်ဝဲန့ၣ် နကအိၣ်မူဒံးဆူမဲာ်ညါအနံၣ် 15 နံၣ်န့ၣ် အစှၤကတၢၢ်ဒံး. အဃိန့ၣ်နီၤ နမ့ၢ်တကတဲာ်ကတီၤဘၣ်န့ၣ် နကဒိးသန့ၤသးလၢနဖိဧါ, နကလဲၤအိၣ်လၢနဖိ apartment ကဆူးကတ့ၢ်, နဖိမ့ၢ်အိၣ်ဒီးအမါအဖိဒီးတၢ်လီၢ်တၢ်ကျဲမ့ၢ်တလဲၣ်ဘၣ်ဒီး နကလဲၤအိၣ်ကတံၢ်ကတူာ်ဧါ, မ့တမ့ၢ်နကလဲၤအီၣ်လၢအဝဲန့ၣ် နဖိဝဲန့ၣ် ပတဲတၢ်လၢအအိၣ်လီၤဧါ. မ့တမ့ၢ်ဘၣ်အီၤဒ်န့ၣ် ဖဲလၢနမၤန့ၢ်မၤသ့ခါန့ၣ် နကစူးဃာ်စ့ ဒီး တုၤမ့ၢ်လၢနမ့ၢ်သးပှၢ်ဒီးနီၤ နဖိမၤစၢၤနၤတနီၤ နကစၢ်မၤစၢၤသးတနီၤဒီး တဂ့ၤယၤနီၤ. အဃိန့ၣ် ပဝဲပှၤကညီသ့ၣ်တဖၣ်န့ၣ် အါတက့ၢ်ပဆိကမိၣ်တၢ်ဒ် ယသးစၢ်တလၢဒံး တလိၣ်လၢယနၢ်ပၢၢ်ကျိၣ်စ့အဂ့ၢ်ဘၣ်. ဒီးအဂၤတထံၣ်န့ၣ် သးပှၢ်လံတလိၣ်ခဲလၢာ်ဘၣ်. No, ကီၢ်အမဲရကၤဝဲအံၤ နသးစၢ်ဆၢကတီၢ်န့ၣ် နကဘၣ်စးထီၣ်ဝဲဒၣ်လံ, ဒီးနသးပှၢ်ဆၢကတီၢ်ဒီး နဒဲးအီၣ်က့ၤဝဲဒၣ်သူအသး, တဘၣ်ဆိကမိၣ်လၢနအိၣ် 59 နံၣ်လံအီၤဒ်န့ၣ် နတအီၣ်ဘၣ်လၢၤဘၣ်တဂ့ၤ. ခဲခဲအံၤဒၣ်ဝဲန့ၣ် ပှၤအိၣ် 59 နံၣ် 60 တီထီၣ်ပဒိၣ်တၢ်မၤစၢၤ အိၣ်ဆံးအါလဲၣ်. အဝဲန့ၣ်တဖျါဝဲဒၣ်လၢနလိၣ်ဘၣ်တၢ်မၤစၢၤတမ့ၢ်ဧါနီၤ. အဃိသတးန့ၣ်နီၤ နကဘၣ်ကတဲာ်ကတီၤနခါဆူညါ ဒိးသန့ၤသးလၢနကစၢ်ခီၣ်ဒ့, တဘၣ်ဆိကမိၣ်လၢပဒိၣ်တၢ်မၤစၢၤကအိၣ်ဒီးယံာ်တဂ့ၤနီၤ, ပဒိၣ်ဟဲထီၣ်တဖုတဖုန့ၣ် တၢ်ဆီတလဲန့ၣ်ကအိၣ်လီၤ. အဃိန့ၣ် တၢ်ခဲလၢာ်ခဲဆ့န့ၣ်နီၤ နကဘၣ်ကတီၤသးဒီးခံထံၣ်တထံၣ်န့ၣ်နီၤ ကဲ 59 နံၣ်လံနီၤ နတအဲၣ်ဒိးအီၣ်လၢနစ့ဘၣ်နီၤ, နကအိၣ်ခီလီလီၤ နတလိၣ်ဘၣ်စ့ဘၣ် ကဲ နဖိထုးထီၣ်ဝဲဒၣ်သ့လီၤနီၤ. နဖိမ့ၢ်ထုးထီၣ်ဒ်န့ၣ် တလဲၤဝဲဒၣ်တလါဂီၤတလါဂီၤဘၣ်, ဘၣ်ထုးထီၣ်ဝဲဒၣ်ခဲလၢာ်ခဲဆ့ကန့ၣ်လီၤ. ဘၣ်မနုၤဃိတမ့ၢ်ဝဲဒၣ်အဝဲသ့ၣ်အပ့ၢ်စ့ဘၣ်မ့ၢ်နီၤ. အဃိန့ၣ် yes, 59 နံၣ်န့ၣ် တမ့ၢ်ဝဲဒၣ်မုၢ်နံၤခံကတၢၢ်လၢနဂီၢ်ဒံးဘၣ်. နကဘၣ်စဲးအိၣ်မူဒံးခါဆူမဲာ်ညါနံၣ်ဒီဆံဘျဲၣ်ဒံး, နကလိၣ်ဘၣ်ကျိၣ်ဖိစ့ဖိလၢနတၢ်အိၣ်မူ, နအဲၣ်ဒိးအိၣ်ဘၣ်ဂ့ၤဂ့ၤ အီၣ်ဘၣ်ဂ့ၤဂ့ၤ နအဲၣ်ဒိးဟ့ၣ်ဘၣ်တိၢ်မၤဘူၣ်မၤတီၢ်မ့ၢ်ဧါ, ကတဲာ်ကတီၤသးခဲအံၤ. ကဲ နမ့ၢ်သံဘၣ်ဖုးန့ၣ်နီၤ နဒံၣ်နဖိတဝဲန့ၣ် န့ၢ်သးဝဲဒၣ်သ့လီၤနီၤ. ကဲ ဒီးဆူညါအံၤန့ၣ်နီၤ ပဒ့မုၣ်နီၤ ဂီၤဆၢဖီနီၤ I want to invest in stock market investment နီၤ. Yes ဒ့မုၣ် you can, it's not that hard နီၤ. လၢမုၢ်ကယပျးန့ၢ်နၤလၢအဝဲန့ၣ် investment firm သ့ၣ်တဖၣ်အံၤနီၤ လၢအကဲဝဲဒၣ် brokerage သ့ၣ်တဖၣ်အံၤန့ၣ် နလဲၤအိးထီၣ်န account ဖဲန့ၣ်သ့လီၤနီၤ. Robinhood နီၤ န download လီၤ app သ့, Public Fidelity န download app သ့နီၤ, SoFi, Charles Schwab, Charles Schwab, Vanguard, Interactive Brokers, JP Morgan's, okay. နလဲၤ invest လီၤဒၣ်ဖဲန့ၣ်သ့နီၤ, နစးထီၣ်တပီၢ်ခံပီၢ်ဖိသ့ၣ်သ့လီၤနီၤ, တမ့ၢ်ဝဲဒၣ်လၢအဒိၣ်အါဘၣ်မ့ၢ်နီၤ. ခဲကနံၣ်အံၤန့ၣ် ယဲယစူၢ်ဝဲဒၣ်လၢ retirement အဂီၢ်လံနီၤ. ယစူၢ်ဝဲဒၣ်လၢ retirement အဂီၢ်မ့ၢ်ပှဲၤထီၣ်ဝဲဒၣ်နီၤ အစှၤကတၢၢ် 500,000 န့ၣ်ယါနီၤ, ယက invest လီၤလၢ stock န့ၣ် ယတခဲဘၣ်နီၤ, ယကကွံာ်ထၢနုာ်က့နီၤ. မ့ၢ်ကွၢ်တၢ်လၢ stock န့ၣ်နီၤ အဝဲန့ၣ် နစ့လီၤမၢ်သ့လီၤမ့ၢ်, အဃိန့ၣ် နမ့ၢ်ပျံၤလၢနစ့ကလီၤမၢ်အီၤဒ်န့ၣ်နီၤ, နကဘၣ် invest လီၤလၢ အဝဲန့ၣ် လၢအတလီၤပျံၤအိၣ်ဝဲဒၣ် ဘၣ်ဆၣ်ဒီးနစ့နစှၤနီၤ, လၢအလီၤပျံၤဆၢန့ၣ်ယါ နဘူၣ်မ့ၢ်ဂ့ၤ နစ့န့ၣ်ဒီဒူၣ်နီၤ. အဃိသတးန့ၣ် ယကစၢ်စၢ်ကွၢ်တဘျီနီၤ. အဃိန့ၣ် ကစၢ်ယွၤတဝဲန့ၣ်နီၤ အဝဲသိၣ်လိဝဲဒၣ်ပှၤလီၤ မ့ၢ်ဧါ လၢလံာ်စီဆှံပူၤန့ၣ် လၢပကဘၣ်မၤအါထီၣ်ဝဲဒၣ် ပတၢ်ချံတၢ်သၣ်သ့ၣ်တဖၣ်နီၤ, ပတဘၣ်သးနံၤသံသီဘၣ်နီၤ, တၢ်ဆၢကတီၢ်တဝဲန့ၣ် ပကဘၣ်လူၤအီၤနီၤ. တၢ်ဆၢကတီၢ်တဝဲန့ၣ် ပပျဲပူၤကွံာ်ဖဲန့ၣ်နီၤ, အဝဲန့ၣ်ပှၤဂၤ invest လၢ stock market ပှၤကဲဒိၣ်ထီၣ်လံနီၤ, ပှၤဂၤပှ့ၤဟံၣ်ပှ့ၤဃီနီၤ, ဘျၢလီၤကျိၣ်စ့သ့ၣ်တဖၣ် အိးထီၣ် business သ့ၣ်တဖၣ် စူးပာ်လၢ retirement အဂီၢ်လံ. ဖဲအံၤဒ်န့ၣ် နဆ့ၣ်နီၤ နသံကွၢ်ဒီးယုၢ်လၢ မ့ၢ်ယသးမ့ၢ်ပှၢ်ယကအီၣ်ဘၣ်ဒံးဧါနီၤ, မ့ၢ်ယမ့ၢ်သံအီၤန့ၣ် ဘၣ်မၤဒ်လဲၣ်အီၤဒ်န့ၣ်နီၤ, နကဆဲးခံလၢပှၤလီၢ်ခံအဃိသတးန့ၣ် တၢ်ဆၢကတီၢ်န့ၣ် မ့ၢ်တၢ်လၢအလုၢ်ပှ့ၤဒိၣ်ကတၢၢ်လီၤနီၤ. နပှ့ၤက့ၤအီၤတသ့ဘၣ်. ဖဲလၢအဟဲတုၤခါန့ၣ် နဘၣ်ဖီၣ်န့ၢ်အီၤအဃိန့ၣ်နီၤ, တဘၣ်သုးနံၤသုးသီတဂ့ၤနီၤ. စူးဃာ်ကျိၣ်စ့ ပှ့ၤဟံၣ်ပှ့ၤဃီ, okay, တဘၣ်ပှ့ၤကြီကါသ့ၣ်လၢအပှ့ၤဒိၣ်ကလံၤဒိၣ်တဂ့ၤနီၤ. ပှ့ၤကါလၢသူအီၣ်သ့အဂီၢ်န့ၣ် ဘၣ်လံ. ဘၣ်မနုၤဃိလဲၣ်, နတၢ်ဟဲနုာ်မ့ၢ်တအိၣ်ဝဲဒၣ်တနံၤသၢကလီၤဘၣ်န့ၣ် တလိၣ်နပှ့ၤကါလၢအဝဲန့ၣ်အ style လၢစဲးအဂီၢ်ဘၣ်, မ့ၢ်အ luxury car ဘၣ်. ဘၣ်မနုၤဃိလဲၣ်နီၤ, နကဘၣ်စူးဃာ်ဆိ, နကဘၣ်ဘျၢလီၤဆိ, နတၢ်ဒံၣ်ဖိမ့ၢ်အါထီၣ်ဖးထီၣ်ဖဲန့ၣ်မးန့ၣ် ကွၢ်လၢနကမၤ, ကွၢ်လၢနကပှ့ၤ, ကွၢ်လၢနကကွၢ်ဖဲန့ၣ်, တအိၣ်ဒံးဘၣ်အခါန့ၣ် ကွၢ်ဒံးတဂ့ၤ, okay. ကဲဒီပုၢ်ဝဲၢ်, တၢ်လၢဟ့ၣ်ခီဟ့ၣ်နီၤသ့ၣ်တဖၣ်န့ၣ် ဆၢမုၢ်လၢ်လၢကကဲဘျုးဝဲဒၣ်လၢသုဂီၢ်, okay, ဒီးသုက share ဝဲဒၣ် video ဝဲအံၤ, သုကသိၣ်လိသုဒံၣ်သုဖိ, သိၣ်လိအီၤလၢအဖိသၣ်ခါ, okay. ယၤန့ၣ် စးထီၣ်သိၣ်လိယဖိလံနီၤ. တၢ်လၢပှၤကဲဒိၣ်သ့ၣ်တဖၣ်န့ၣ် လၢအဖိသ့ၣ်တဖၣ်နီၢ်ဆံးလံၤလံၤ သိၣ်လိဝဲဒၣ်, လဲၤကိးဝဲဒၣ်လၢ company ဒ်သိး Donald Trump န့ၣ် အပၢ်လဲၤကိးလၢ company ပျးန့ၢ်ဝဲဒၣ်ပှၤဘၣ်ပၢဆှၢရဲၣ်ကျဲၤကျိၣ်စ့ဒ်လဲၣ်နီၤ. အဃိန့ၣ်နီၤ နကဘၣ်မ့ၢ်ဒၣ်ပှၤပၢၤတၢ်လၢအဂ့ၤ, ကစၢ်ယွၤတဲဝဲဒၣ် မ့ၢ်ဧါ, ပှၤပၢၤတၢ်လၢအဂ့ၤတဂၤန့ၣ် အတလဲၤခူၣ်လီၤဝးဘၢဝဲဒၣ်အစ့ dollar လၢ အဝဲန့ၣ် တၢ်ဟ့ၣ်လီၤအီၤဘၣ်. ပှၤပၢၤတၢ်လၢအဂ့ၤတဂၤန့ၣ် လဲၤမၤအါထီၣ်ဝဲဒၣ်အီၤ, okay, တိၢ်နီၣ်, okay. နမ့ၢ်အဲၣ်ဒိးဘၣ်ဆိၣ်ဂ့ၤန့ၣ် နကဘၣ်လူၤထီၣ်တၢ်ဆၢကတီၢ်, နကဘၣ်ဖှံလီၤတၢ် ဖဲတၢ်ဆၢကတီၢ်အိၣ်ဒီးနၤဆၢကတီၢ်နီၤ. နမ့ၢ်ကွၢ်လီၤကလံၤ, နမ့ၢ်ကွၢ်လီၤတၢ်အၢအီၤဒ်န့ၣ်နီၤ, ပှၤကူတၢ်ဆၢကတီၢ် နတကူဘၣ်ဘၣ်. ခီပညီစ့ၢ်န့ၣ် နတမ့ၢ်ကတဲာ်ကတီၤခဲဘၣ်န့ၣ် ဖဲလၢပှၤဂၤ enjoy အီၤဒ်န့ၣ်နီၤ, နကဘၣ်မၤလဲၤလူၤ, နကဘၣ်ဃုစ့လဲၤလူၤ, နကဘၣ်လူၤတီထီၣ်ပဒိၣ်တၢ်မၤစၢၤလဲၤလူၤ, နမၤပ့ၢ်ဧါ. အဃိန့ၣ် ကတီၤပာ်လၢခဲအံၤ, okay. ကဲတၢ်ဘျုးကိးဂၤဒဲးလီၤနီၤ. ဒီးယမံၤမ့ၢ်မူမူအ့, ဖးယံာ်လံအဃိန့ၣ် ဘၣ်သ့ၣ်သ့ၣ်သုသးပ့ၤနီၣ်ယမံၤနီၤ. ဒီးသုဘၣ်ကိးအီၤလၢသရၣ်မုၣ်, okay, သရၣ်မုၣ်ဖးဒိၣ်, သုမ့ၢ်သကိးအီၤသရၣ်မုၣ်ဖးဒိၣ်န့ၣ် အဝဲန့ၣ် ယကဲစ့ၢ်ကီးဒၣ် licensed realtor လၢ Minnesota ဝဲ, okay. အဃိန့ၣ် သုမ့ၢ်ကပှ့ၤပှ့ၤဃီဆါဟံၣ်ဆါဃီနီၤ, လိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးန့ၣ် တၢၣ်ပီၣ်သကိးဒီးယၤသ့, okay. ဒီးခါဆူညါန့ၣ် သုကိးယၤသ့. Alright, good night, တၢ်ဘျုးကိးဂၤဒဲး. Subscribe လၢ YouTube channel, follow Facebook page. Bye bye.